လီၤန့ၣ်ကတၢၢ်မ့ၢ်လံနီၤ, ကိးဒီးဘျုးသးစၢၤဝဲ, တန့ၢ်ခီ, အခီလဲၤလဲၤမး, အခီဝံၤနီၤ. အယၤနီၤ, နဘျ့သးမ့ၢ်ဟဲ, မ့ၢ်ဟဲအီၣ်မ့ၤလၢန, အဝဲ, နကိးဒီးယၤ, န့ၣ်ဘၣ် အီၣ်မ့ၤ, အီၣ်မ့ၤလၢဘီလၢ, ဒီဒူၣ်, ဒီဒူၣ်အဖဲ, အီၣ်မ့ၤဝံၤမး, ဆီခီ ဆီခီ, အ့ၣ်တုၤအီၣ်ဆီခီလံဝဲ. ကဲ, မ့ၢ် 19 ဘူးနီၤ နညါန့ၣ်, ဘူး 20 ဧါ, ဘူးလၢမ့ၢ်ဆံ, မ့ၢ် 22 ဘူးအိၣ်လံ, အလၢာ်န့ၣ် လၢယဲဒၣ်တဲန့ၣ်လၢ, အဝဲညါမ့ၢ်တၢ်န့ၣ် ပှၤ 22 ဘူး, မၤအိၣ်ထံမ့ၢ်ဒီး ယဲထံမီၢ်ပှၤတကပၤတကးဘၣ်. ကီခဲမတၤဘူၣ်လၢၤဘၣ်လၢန့ၣ်, ဘၣ်ယၤ phone န့ၣ် အိၣ်န့ၣ်ခံဘိဧါ သၢဘိဧါ ဒီဒူၣ်. ဆီညါလၢလၢ်လၢ, အဝဲမ့ၢ်ကွၢ်ဖိခွါ ကွၢ်ဖိခွါလၢအဂ့ၤလၢ အဝဲကတဲဖိညါတၢ်န့ၣ်, အယၤလီၤဝဲ, ဘၣ်အီၣ်အယၤလီၤ, ဒီး ပှၤကညီဒုးဘၣ်အီၣ်မ့ၤလၢခံလီၤနီၤ, အီၣ်မ့ၤလၢနီတပ့ၢ်ဘၣ်နီၤ, ပှၤလၢအီၣ်မ့ၤနီတဒူၣ်န့ၣ် နကတဲအီၤယဲလဲၣ်, အယၤသးဝံၤဝဲလဲၣ်, အီၣ်မ့ၤဝဲသ့ၣ်ဝဲလီၤခံဘျီ ဝံၤ, အီၣ်မ့ၤမ့ၢ်ဘၣ်ကျါအံၤလၢနသး, သုးက့တၢလဲၣ်လၢ ဘီဒၢဖျၢၣ်, တၢ်လဲၤသုးက့တၢလူဖံး, ကမၤဟီၣ်အီၤဘျီဒ့, မ့ၢ်စံလဲၣ်ဒုးသ့ၣ်ညါဘၣ်. ကဲ, ဟဲဃုဝံၤဒုး, ဃုဝံၤဒုး, ဃုယၤ, ကဲ အဘၣ်လံနီၤ, ပှၤတဲနၤလၢနဟီၣ်လီၤမိၢ်နကတဲယၤလဲၣ်, လၢပှၤတဲနၤလီၤမိၢ်ဒ်န့ၣ် တၢ်န့ၣ်တၢ်သးခုအီၤ, ကနၤမၤကတၢၢ်တၢ်မူပှဲၤလီၤနီၤ ကီၢ်ဆိမ့ၢ်ဘျး.